ကဲ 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 နၤလၢအဂ့ၤ တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တမူတကိးသ့ၣ် တၢ်တနၤညါ ယအိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢ ข่าวสดออนไลน์ တၢ်ကစီၣ်ပာ်ဖျါထီၣ်ဝဲဒၣ်, ข่าวสดန့ၣ် အဝဲပာ်ဖျါထီၣ်ဝဲဒၣ် post အိၣ်ဝဲဒၣ်တခါ post တခါအံၤန့ၣ် အဝဲ post လီၤဝဲဒၣ်တၢ်ဂီၤတဘ့ၣ်, တၢ်ဂီၤတဘ့ၣ်န့ၣ် တမူတကိးသ့ၣ်, ယကပာ်ဖျါထီၣ်ဖဲအံၤနီၤ, အဝဲကဲဝဲဒၣ် ထးခိၣ်ကၠူတဘိ, ထးဆဲးကသံၣ်န့ၣ်သု, ခိၣ်ကၠူပျံၤဃီလီၤ. လၢတၢ်ဂီၤတဘ့ၣ်န့ၣ်အဖီခိၣ်န့ၣ် ပှၤလၢအ post လီၤတၢ်တဂၤန့ၣ် ကွဲးဖျါထီၣ်ဝဲဒၣ်, တဲဝဲဒၣ်လၢ တၢ်လဲၤပှ့ၤအီၣ်ဝဲဒၣ် ထိးညၣ်ကသူတခါလၢယိၤကိးဝဲဒၣ် น้ำตก န့ၣ်, လဲၤပှ့ၤအီၣ်ဝဲဒၣ်န့ၣ်ဒီး ဟဲက့ၤအီၣ်ဝဲဒၣ်နီၤ, ဖဲအီၣ်ဝဲဒၣ်အခါန့ၣ်ဒုး ပှၤတၢ်ဝံၣ်က့ၤမးနီၤ, တၢ်လၢနပှ့ၤအီၣ်ထိးညၣ်ဒုး နမ့ၢ်အီၣ်နဘၣ်အ့ၣ်ဃံမ့ၢ်ဧါ, အဝဲအ့ၣ်ဃံဝဲဒၣ်န့ၣ်န့ၣ် အအ့ၣ်ဃံဘၣ်ဝဲဒၣ်လၢတၢ်ဆိၣ်ဆိၣ်တခါန့ၣ် တိခိၣ်န့ၣ် အဆိကမိၣ်ဝဲဒၣ်လၢတၢ်ဃံဃီ, အဝဲခးလီၤကွၢ်ဝဲဒၣ် မ့ၢ်ဝဲသ့ဧါ, ဘၣ်ဝဲဒၣ်လၢထးဆဲးကသံၣ်အခိၣ်ထိးဃီဒီး ယိၤတဲဝဲဒၣ်လၢ ปลายเข็มฉีดยา အခိၣ်ကၠူကၠူတခါန့ၣ်မး, တၢ်ပိာ်မုၣ်တဂၤန့ၣ် တဲဝဲဒၣ် တုၤလၢသးခးလီၤသးထံၣ်လၢကဲထးခိၣ်ကၠူလီၤန့ၣ်န့ၣ် ပှၤသးပြၢလၢ်တကဲတဲဝဲဒၣ်, သးတၢ်ဘူၣ်ဖးဂ့ၤညါ သးတၢ်ဘူၣ်ဖးဂ့ၤညါလၢသးတယူၢ်လီၤဘၣ်ဘၣ်, သးတၢ်ဘူၣ်န့ၣ်ဖးဂ့ၤညါလၢထးခိၣ်ကၠူန့ၣ် တဆဲးဘၣ်သးအမဲာ်လုၢ်ကၢ်သ့ၣ်တဖၣ်န့ၣ်ဘၣ်. တမူတကိးသ့ၣ်, တုၤလၢတၢ်ဂ့ၢ်တၢ်ကျိၤတခါအံၤဖျါထီၣ်အသးလၢ social media ပူၤလီၤန့ၣ်ဒီး ပှၤလၢအဂဲၤလိာ်ကွဲ social media သ့ၣ်တဖၣ်န့ၣ် ဟဲနုာ်လီၤ comment ဝဲဒၣ်ဒီဒူၣ်ဒီထၢလီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ, တမူတကိးသ့ၣ်, တၢ်လၢနအီၣ်ထိးညၣ်နမ့ၢ်တိဒီးထးခိၣ်ကၠူအံၤန့ၣ် ပှၤလၢအကျၢၤသ့ၣ်တဖၣ်န့ၣ်မး ဘၣ်ဃးဒီးလၢ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အဝဲကဟဲထီၣ်ဒုးသ့ၣ်ညါဝဲဒၣ်တထံၣ်ဃီဃီလီၤ. တဲဝဲဒၣ်လၢထးခိၣ်ကၠူသ့ၣ်တဖၣ်န့ၣ်န့ၣ် အဟဲသးလၢထိးညၣ်အကျါ, အဟဲသးသ့ဒ်လဲၣ်, ထိးသ့ၣ်တဖၣ်န့ၣ် ဖဲလၢအအိၣ်မူဒံးအခါန့ၣ်ဒီး ပှၤဘၣ်ဆဲးနီၣ်ကသံၣ်မး ယိၤတဲဝဲဒၣ် ฉีดวัคซีน မ့တမ့ၢ်န့ၣ် ဆဲးနီၣ်ကသံၣ် บำรุง ဒ်သိးလၢထိးတဒုန့ၣ် အကဘီၣ်အုၣ်ထီၣ်ယါန့ၣ်မး, တၢ်ထးနီၤ ထးခိၣ်ကၠူတၢ်နမ့ၢ်ဆဲးလီၤတၢ်န့ၣ် အဆါမ့ၢ်ဧါ, ထိးန့ၣ်ဘၣ်ဒုဒုန့ၣ် အဂဲၤပျုၢ်, အဂဲၤပျုၢ်ဘျီန့ၣ်ဒီး ထးခိၣ်ထိးန့ၣ်ကၢ်, တုၤလၢထးခိၣ်ထိးကၢ်ဘျီန့ၣ်ဒီး အိၣ်တီၢ်ဝဲဒၣ်လၢထိးဒုဒုန့ၣ် အလိၤန့ၣ်, ဒီးတမူတကိးသ့ၣ် ထိးသ့ၣ်တဖၣ်န့ၣ်န့ၣ် ပှၤမ့ၢ်လဲၤဆှၢအီၤလၢ โรงงาน โรงงานလၢပတီၢ်ထီသ့ၣ်တဖၣ်န့ၣ် အကအိၣ်ဒီးအစဲးတဖျၢၣ်လၢအကစကဲဝဲဒၣ်ထိးသ့ၣ်တဖၣ်အလိၤ, ယိၤတဲဝဲဒၣ် ตรวจหาโลหะ โรงงานလၢပတီၢ်ထီသ့ၣ်တဖၣ်န့ၣ် အအိၣ်ဒီးအစဲး, ထိးမ့ၢ်ဟဲနုာ်လီၤလၢ โรงงาน ပူၤန့ၣ် အသုန့ၣ်ကစကဲဝဲဒၣ် မ့ၢ်အကွၢ်ဝဲဒၣ်လၢထိးအကျါန့ၣ် လၢအကိာ်ပူၤန့ၣ်မး ထိးသ့ၣ်တဖၣ်န့ၣ် အအိၣ်ဒီးတၢ်တမံၤမံၤက့ဧါ, ထးကျီသ့ၣ်တဖၣ်န့ၣ်က့ဧါ, အမ့ၢ်ထံၣ်ဝဲဒၣ်န့ၣ် ကဖှဲးထုးထီၣ်က့ၤဝဲဒၣ်, ဘၣ်ဆၣ်သနာ်က့ထးသ့ၣ်တဖၣ်အအိၣ်မ့ၢ်ယီၤတလၢန့ၣ်ဒီး မၤစၢၤတသ့ဘၣ်, မၤစၢၤတသ့ဘၣ်. ထိးသ့ၣ်တဖၣ်န့ၣ် တုၤလၢနုာ်အီၤ โรงงาน ပူၤလီၤ ပှၤမၤသံ ပှၤမၤသံလီၤ ပှၤဒီၣ်လီၤအညၣ်လီၤ ပှၤပျၢ်လီၤဝဲဒၣ်လၢဆဲးဖးဒိၣ်ပူၤတထံၣ်ဃီဃီလီၤ. ဒီးတမူတကိးသ့ၣ်, အဝဲန့ၣ်မ့ၢ်တၢ်ဒုးပလီၢ်နီၤ တဲဝဲဒၣ်, နသုမ့ၢ်လဲၤပှ့ၤအီၣ်ထိးညၣ်န့ၣ် နသုမ့ၢ်သွဲၣ်လီၤထိးညၣ်န့ၣ်ယါ နဃဲၤမ့ၢ်လဲၤဘၣ်တိဒီးတၢ်ဆိၣ်ဆိၣ်ဖဲလဲၣ်မံၤလဲၣ်န့ၣ်န့ၣ် အဝဲဒၣ်ကျီကွၢ်မ့ၢ်မုာ်နီၤ, ဘၣ်သ့ၣ်သ့ၣ်တမ့ၢ်ထိးဃံဘၣ်, ဘၣ်သ့ၣ်သ့ၣ်န့ၣ် ကကဲဝဲဒၣ် ထး ကသံၣ်ဆဲးအခိၣ်ကၠူတဘိန့ၣ်မး, ဘၣ်သ့ၣ်သ့ၣ်န့ၣ် အဝဲကကဲတၢ်သ့ၣ်တဖၣ်န့ၣ်သ့, တၢ်အဃိသတးဒီးန့ၣ်ဒီး ဒုးပလီၢ်ဝဲဒၣ်ပှၤလၢအပှ့ၤအီၣ်ထိးညၣ်သ့ၣ်တဖၣ်န့ၣ်န့ၣ်, ထိးညၣ်န့ၣ် ပှၤကိးဂၤဒဲးအီၣ်ဝဲဒၣ်ဝံၣ်, ဘၣ်ဆၣ်သနာ်က့ နဘၣ်ပလီၢ်သးတစဲးဖိ, နမ့ၢ်ဘၣ်သးဟ့ၣ်လၢ နတဘၣ်သးတိဒီးတၢ်သ့ၣ်တဖၣ်အံၤဘၣ်န့ၣ်န့ၣ် နဘၣ်လဲၤပှ့ၤဆဲလၢအပတီၢ်ထီ, လၢယိၤတဲဝဲဒၣ် ร้าน လၢအမ့ၢ်ဒ်သိး ปศุสัตว์โอเค သ့ၣ်တဖၣ်န့ၣ်န့ၣ်, လၢ ปศุสัตว์โอเค အဝဲအၢၣ်လီၤအီလီၤဝဲဒၣ်သ့ၣ်တဖၣ်န့ၣ်မး, ထိးညၣ်သ့ၣ်တဖၣ်န့ၣ် ကကဲဝဲဒၣ်ထိးညၣ်လၢအကဆှဲကဆှီ ဒီးအဟဲဝဲဒၣ်လၢ โรงงาน လၢအပတီၢ်ထီ, ထိးညၣ်သ့ၣ်တဖၣ်န့ၣ် တၢ်ကီတၢ်ခဲတအိၣ်ဘၣ်. တမူတကိးသ့ၣ် အဝဲန့ၣ်မ့ၢ်တၢ်ဒုးပလီၢ်တခါ, တိခိၣ်န့ၣ် ယဆိကမိၣ်သးလၢအဝဲ မ့ၢ်အဟဲလၢပှၤဖီအတၢ်တကဆှီဘၣ်ဃီ တမ့ၢ်ဘၣ်, ထးခိၣ်ကၠူသ့ၣ်တဖၣ်န့ၣ် အဝဲဟဲလၢထိးအလိၤလီၤ. တၢ်အိၣ်လၢထိးအကိာ်ပူၤမ့ၢ်အိၣ်, ဘၣ်ဘျီနဒိၣ်လီၤနာ်က့ နတထံၣ်ဘၣ်, အဝဲဟဲဃုလၢထိးညၣ်ကျါန့ၣ်, တမူတကိးသ့ၣ်, နသုမ့ၢ်လဲၤပှ့ၤအီၣ်ထိးညၣ်န့ၣ်ဒီး ကွၢ်မ့ၢ်လီၤတံၢ်လီၤဆဲးတစဲးဖိ, နသုမ့ၢ်ဒၢထီၣ်ညၣ်န့ၣ် နသုမ့ၢ်တိတၢ်ဆူၣ်ဆူၣ်မ့ၢ်ဘၣ် ဒီးနဃဲၤအခိၣ်ထိးအဃဲၤကနၣ်သ့ၣ်တဖၣ်န့ၣ်န့ၣ် ဖှဲးကွၢ်တစဲးဖိ မ့ၢ်အကဲတၢ်ဃံဘၣ်ကဲထးလဲၣ်န့ၣ် ခဲကီး အမ့ၢ်ကဲထီၣ်ပှဲၤထး နအီၣ်နတထံၣ်ဘၣ် အဝဲမ့ၢ်နုာ်လၢကိာ်ပူၤ ဘၣ်ဖဲန့ၣ်ဃံခါဝဲဘၣ်ဆဲးဝံၤနမဲာ်ဒ် မ့ၢ်နတၢ်ဂ့ၤဘၣ်နီၤ နမဲာ်လုာ်ကၢ်န့ၣ် ဘၣ်ဆဲးမဲာ်လုာ်ကၢ်တကးဘၣ် မ့ၢ်ယူၢ်လီၤဘၣ်ဝဲမ့ၢ်လဲၤအိၣ်တီၢ်ဖဲနကိာ်ယူၢ်ဘိဖဲ မ့ၢ်နတၢ်ဂ့ၤဝဲလဲၣ်. အဝဲန့ၣ်ဘၣ်က့ၤလၢမူခိၣ်ဘီမုၢ်တထံၣ်ဃီဃီလီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ဖုၣ်ကိာ်လၢမုၢ်တနၤညါအံၤ တၢ်ဘျုး.